ကဲ ကဲ ပုၢ်ဖိဝဲၢ်ဖိသ့ၣ် တဂီၤညါအံၤ အိၣ်ဒီးတၢ်ကစီၣ်တခါနၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်အခိၣ်တီလံကတဲပၠးက့ၤသုမး, ပယီၤသုးခံဂၤ လၢပှၤပိာ်မုၣ်အဃိန့ၣ်ဒီး ဘၣ်တၢ်ဖီၣ်အချုးအဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤမၤသးဒ်လဲၣ်နီၤ, ပကလဲၤကွၢ်သကိးကိးဒီဂၤဒဲးတက့ၢ်နီၤ. ဂီၤလၢအဂ့ၤ, ဂီၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, တၢ်ကစီၣ်တခါအံၤန့ၣ် ဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ်နီၤ, အဃိန့ၣ်ဒီး အဝဲတံၤသကိးလၢအဲၣ်ဘၣ်ယၤတဂၤဃီလၢတပာ်ဖျါအမံၤအသၣ်ဘၣ်တဂၤန့ၣ် အဝဲဒၣ်ကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီကျိာ်, ဒီးမ့ၢ်ဝဲဒၣ်တၢ်ကစီၣ်တခါလၢယနီၢ်ကစၢ်ဒၣ်ယဲ ယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်က့နၤ, အဝဲအံၤမ့ၢ်ဝဲဒၣ်ပယီၤသုးခံဂၤ အခီၣ်တပျံၤခီၣ်တပျၢ်သး, ခီဖျိလၢအတၢ်တပျံၤတပျၢ်ဃာ်သးအဃိန့ၣ်ဒီး ပှၤဖီၣ်အချုးန့ၣ်လီၤ. အတၢ်တပျၢ်သးတဘျီညါအံၤန့ၣ်ဒီး တမ့ၢ်တၢ်ဂိၤတၢ်ဂၤအဂ့ၢ်ဘၣ်, မ့ၢ်ဒၣ်မုၣ်ဖိမၢဖိ, မ့ၢ်ဒၣ်တၢ်အဲၣ်တၢ်ကွံ, မ့ၢ်ဒၣ်ကံၣ်ကၢ်ထံၣ်အတၢ်ဂ့ၢ်လီၤ. အဃိန့ၣ်ဒီး ဘၣ်တၢ်ဖီၣ်အချုးခီဖျိလၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် အဝဲဒၣ်အခိၣ်တီန့ၣ် ကွဲးဝဲဒၣ်ကကးအံၤ, တဲဝဲဒၣ်သုးကီၣ်ကးသုးဖိခံဂၤ လဲၤထံၣ်လိာ်သးဒီးအတၢ်အဲၣ်တီမုၣ်လၢစံကိအဝ့ၢ်ပူၤ တၢ်ဖီၣ်ချုးသမူန့ၢ်အီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ, လဲၤထံၣ်လိာ်သးဒီးပိာ်မုၣ်တဲဝဲဒၣ် ဝံၤဘျီပှၤဖီၣ်သမူန့ၢ်အီၤ, ပှၤဖီၣ်ချုးသမူအီၤသဝးကလးသုးဘၣ်ခံဂၤ, တၢ်ဃိသတးဒီးပှၤတၢ်လၢတၢ်ကန့ၣ်မ့ၢ်တဟီၣ်ဆူၣ်မး, တၢ်ပျံၤတၢ်ဖုးနာ်က့ပှၤတပျံၤတၢ်ဘၣ်. ယိၤတဲဝဲဒၣ် ความรักทำให้คนตาบอด တၢ်လၢတၢ်အဲၣ်ဒီးမၤဘျီၣ်ပှၤမဲာ် တဲဝဲဒီးဘျီဒၣ်ဃီပှၤတဂၤထံၣ်တၢ်သ့တၢ်လၢၤဘၣ်. အမဲာ်ပိာ်တဘ့ၣ်နာ်က့နကွၢ်ဂ့ၤလီၤ ပှၤတဂၤ အစုဝံၤတခီနာ်က့နကွၢ်ဂ့ၤလီၤ. မဲာ်တကျ့နာ်က့နကွၢ်ဂ့ၤလီၤ တၢ်တခါန့ၣ် တၢ်ဖးလီၤဆီတၢ်အဲၣ်အသဟီၣ်မ့ၢ်န့ၣ် ညၣ်သူနာ်က့နကွၢ်ညၣ်ဝါလီၤ. အဃိသတးဒီးန့ၣ် အမဲာ်ပိာ်တဘ့ၣ်နာ်က့နကွၢ်မဲာ်ပှဲၤလီၤ. အဃိသတးန့ၣ် တဲဝဲဒၣ်တၢ်အဲၣ်န့ၣ် မၤဘျီၣ်ပှၤမဲာ်န့ၣ်လီၤ. အဃိသတးပှၤဖးဝဲနာ်က့ ယဆိကမိၣ်သးခီဖျိလၢတၢ်အဲၣ်အဃိန့ၣ် အဒုၣ်ဒါအိၣ်နာ်က့တပျံၤဝဲဒၣ်ဘၣ်န့ၣ်လီၤ. တၢ်ကစီၣ်ခိၣ်တီန့ၣ်ဒီး တဲဝဲဒၣ်ကကးန့ၣ် ဝံၤဘျီန့ၣ်ဒီး မုၢ်နံၤမုၢ်သီခီန့ၣ်ဒီး လါ October 15 သီ ခေတ်သစ် Media အတၢ်ကစီၣ်န့ၣ်လီၤ. ကွဲးလီၤဃာ်ဝဲဒၣ်ဖဲ 15 သီအနံၤနီၤ တနံၤညါခီလၢယိၤကီၢ်န့ၣ်ဒီး 17 သီန့ၣ်လီၤ. ကဲ တၢ်မၤသးကကးလဲၣ်ဒုး ဒ်သိးယတဲမုၢ်ကီၢ်န့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်တထီဘၣ် တဲဝဲဒၣ်ကကးအံၤ စစ်ကိုင်း ကီၢ်ခိၣ် ကါဘလူ ကီၢ်ဆၣ် စံကိအဝ့ၢ်ပူၤ ပှၤမၤဆူၣ်မၤကဝီၤတၢ်သုးကီၣ်ကးသုးဖိခံဂၤ လဲၤထံၣ်လိာ်အသးဒီးအတၢ်အဲၣ်တီမုၣ်လၢဝ့ၢ်ပူၤ တၢ်ဖီၣ်ချုးသမူန့ၢ်အီၤအဂ့ၢ်န့ၣ် Kanbulu Underground Warrior ကရူၢ် ပှၤဘၣ်မူဘၣ်ဒါတဂၤတဲဝဲ ဝ့ၢ်တကူၣ် ခေတ်သစ် Media န့ၣ်လီၤ. အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်ပှၤစိာ်တၢ်စုကဝဲၤတဖု ကိးလီၤအမံၤလၢ Kanbulu Underground Warrior အကရူၢ် အဝဲပာ်ဖျါထီၣ်ဝဲဒၣ်ဒီး ခေတ်သစ် Media အတၢ်ကစီၣ် တၢ်ဃိသတးန့ၣ် အဝဲတဲဝဲဒၣ်တၢ်ကဲထီၣ်သးန့ၣ်လၢ အဝဲဒၣ်ဝ့ၢ်န့ၣ် စံကိ လၢလီၢ်ကဝီၤခီန့ၣ်ဒီး လၢ စစ်ကိုင်း အတၢ်ပၢတကပၤလၢ ကါဘလူ အကီၢ်ဆၣ်တဲဝဲ ဖဲန့ၣ်န့ၣ်ဒီး အဝဲပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်ပယီၤသုးဖိခံဂၤ သူဝဲဒၣ်လၢပှၤမၤဆူၣ်မၤကဝီၤတၢ် ခံဂၤန့ၣ်ဒီး တဲဝဲလဲၤထံၣ်လိာ်သးဒီးအတၢ်အဲၣ်တီမုၣ်လၢဝ့ၢ်အပူၤ အဃိသတးဒီးန့ၣ်ဒီး ဘၣ်တၢ်ဖီၣ်အချုး ဖဲအဝဲလဲၤထံၣ်လိာ်သးဒီးပှၤပိာ်မုၣ်အဆၢကတီၢ်ခါန့ၣ်လီၤ. တၢ်တခါအံၤတၢ်ဖးကွၢ်ကညါနၤ မ့ၢ်တဲလိာ်သးဒီးတၢ်အဲၣ်တၢ်ကွံဂ့ၢ်ကျိၤဘၣ်ဖဲအတၢ်ဝံၣ်သိထီၣ်ဖၢမုၢ်လီၤအသးတၢ်အံၤ ဒဲတူၢ်ဒဲဘၣ်လၢအသး မၤတဘၣ်ဘၣ် တၢ်ဒုၣ်ဒါန့ၣ်ဒုးပှၤဘၣ်ဖီၣ်ဒါခီလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် October 15 သီအနံၤန့ၣ် ပှၤမၤဆူၣ်မၤကဝီၤတၢ်သုးကီၣ်ကး အသုးဖိခံဂၤ လၢအမ့ၢ်ဝဲသုးခိၣ်ဖိဂီၢ်ဂ့ၤ ကၠီၤမ့နဲၣ်တဂၤ ဝံၤဘျီန့ၣ်ဒီး ဖၠိစီၤထံ အသုးတဂၤ ကိးဝဲဒၣ်အမံၤလၢဝ့ဖၠိအီၤ ခံဂၤအံၤန့ၣ် လဲၤပိာ်လီၤဝဲဒၣ်အသးခံ တဲဝဲဒၣ် လဲၤထံၣ်လိာ်အသးဒီးအတၢ်အဲၣ်တီမုၣ်လၢစံကိအဝ့ၢ်ပူၤ ဒီးဖဲအထံၣ်လိာ်သးအဆၢကတီၢ်အခါန့ၣ် တဲဝဲဒၣ်လၢ Kanbulu Underground Warrior အကရူၢ် တၢ်ပၢဆှၢသုးတဖၣ်ဖီၣ်ချုးသမူန့ၢ်အီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. နၤ တၢ်တခါအံၤဒီးတၢ်မၤတဘၣ်ဘၣ်နီၤ ဒ်သိးဒီးယတဲန့ၣ် တၢ်လၢတၢ်အဲၣ်တၢ်ကွံမ့ၢ်န့ၣ် တၢ်အသဟီၣ်ဆူၣ်မး ကျဲကီမ့ၢ်ဂ့ၤတကီဘၣ် ကျဲခဲမ့ၢ်ဂ့ၤတခဲဘၣ် ယဆိကမိၣ်သးလၢပဝဲဒၣ်သ့ၣ်တဖၣ်ဒီး ပကခီဖျိဘၣ် နီၢ်ဖိကၠီဖိအတၢ်အိၣ်မူလၢအပူၤကွံာ်လၢညါလီၤ. တနီၤနီၤန့ၣ်ဒီး တၢ်စူၤတစးတၢ်ကိၢ်တစးပှၤတဂၤဧၢ, လဲၤအိၣ်ပိာ်မုၣ်ကၢတလၢာ်, တနီၤတဘၣ်လဲၤပၠးလၢခီၣ်နီၢ်ဆိဒံး, မ်တကါကျဲပတုာ်ဘၣ်လၢခီၣ်န့ၣ် ကပံာ်အိၣ်နာ်က့န့ၣ် ကပံာ်တအိၣ်ဘၣ်, တၢ်စူၤနာ်က့တၢ်တစူၤဘၣ်, တၢ်ဂၢၢ်နာ်က့တၢ်တဂၢၢ်ဘၣ်, လဲၤပၣ်မ့ၢ်ထံၣ်ဘၣ် လဲၤလၢပှၤဒၢးဒီး မ့ၢ်တထံၣ်ပှၤဒၢးကစၢ်ဘၣ်နာ်က့ ခီပညီမ့ၢ်ထံၣ်ကၠိအိၣ်ဆ့ကၤဒီးသးမုာ်လီၤ. တၢ်လၢတၢ်အဲၣ်မ့ၢ်န့ၣ် အသဟီၣ်ဆူၣ်မး အဃိသတးန့ၣ် ယဆိကမိၣ်သးလၢနပှၤဖါခံဂၤအံၤနာ်က့ ကမၤသးကကန့ၢ်က့လီၤ. လဲၤဝဲဒၣ်န့ၣ်ဒီး တဲဝဲဒၣ်ဖဲထံၣ်လိာ်သးဒီးအတၢ်အဲၣ်တီမုၣ်အခါဒီး အဝဲဒၣ် Kangaroo Underground Warrior ပလဲၤထံၣ်ချုးဝဲသွါကလးသုဘၣ် ဒီးပှၤဖီၣ်ချုးဝဲဒၣ်အီၤန့ၣ် ဖီၣ်တမူလီၤ တဲဝဲဒၣ်ကကန့ၣ်. ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် စံးဝဲဒၣ် အခီပညီပှၤလၢအပာ်ဖျါထီၣ်တၢ်တဂၤ အဝဲတဲဝဲဒၣ် ပှၤမၤဆူၣ်မၤစိးအတၢ် သုးကီၣ်ကးသုးဖိခံဂၤအံၤန့ၣ် ကွံာ်ဝဲဒၣ်တၢ်ပၢၢ်ဆၢသုးတဖၣ် ဒီးစုကွံာ်မ့ၣ်ပိၢ် ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတအိၣ်ဘၣ်. ပှၤလၢကျိၤကျါဒၣ်ဝဲဒၣ်က့ လဲၤအိၣ်ပှၤပိာ်မုၣ်ကၠီဒီးမ့ၣ်ပိၢ်ယံၤ ပှၤလၢညါပကိးလၢလ့ၣ်ဘ့ၣ်ဖိ အဝဲဟးကၠီဝဲဒၣ်ဒီးလ့ၣ်ဘ့ၣ်ဖိန့ၣ် မၤသးတၢ်ဘံၣ်တၢ်ဘၢဂ့ၤကဲး ဆိကမိၣ်သးမ့ၢ်ဟးကၠီလၢအထီဒီကျီၢ်ဒီး ပှၤကထံၣ်ချုးန့ၢ်အီၤဘၣ်သ့ ကကန့ၣ်မး. ယဆိကမိၣ်သးတၢ်တိာ်ပာ်န့ၣ်ဒုးကလဲၤဝဲဒၣ်ဒ်သိးလၢပှၤပတီၢ်မုၢ်လီၤ. ဘၣ်ဆၣ်နာ်က့ဒီး ကၠီစ့ၢ်ကီးဝဲဒၣ်ဒီးစုမ့ၣ်ပိၢ် ပကိးလၢလ့ၣ်ဘ့ၣ်ဖိန့ၣ် တုၤမ့ၢ်လၢအဝဲဒၣ် Kangaroo Warrior မတၤဒုလီၤ မ့ၢ်ကိးဝံသးစူၤ Kangaroo Underground Warrior ပၢထီၣ်ထံကီၢ်န့ၣ် နဝဲကးဝဲဒၣ် direct တဘၣ်ဃီလဲၣ် တဲဝဲဒၣ် ကဝံၤဝဲဒၣ်ပှၤသ့ၣ်တဖၣ်န့ၣ်ဒီးမ့ၣ်ပိၢ် အတၢ်ပိၢ်ဒုးပိၢ်နၤ တဲဝဲဒၣ် ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတအိၣ်တဲဝဲဒၣ် အကွံာ်တၢ်တဘၣ်ဘၣ်ဘၣ်ဒီး လိၣ်လၢတၢ်အဲၣ်မၤလီၤကၢ်စုဝဲသ့ၣ်ညါက့ဘၣ် ကွံာ်ဝဲဒၣ် တၢ်ဘၣ်ဒိဘၣ်ထံးတအိၣ်ဘၣ် တဲဝဲဒၣ် သုးခိၣ်ဖိဂီၢ်ဂ့ၤ ကၠီမ့နၢၤန့ၣ် ကဲသုးန့ၣ် 25 နံၣ်လံ တဲဝဲဒၣ်. ဝံၤဘျီန့ၣ် တဲဝဲဒၣ် ပှၤဖီၣ်စုကဝဲၤ ဖျိစီၤထံ ဝ့ၢ်ဖျိအီၤန့ၣ် ကဲသုးန့ၢ်ဝဲတနံၣ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. မ့မ့ၢ်လၢအဝဲဒၣ်အသုးခိၣ်တဂၤန့ၣ်ဒီး ကဲသုး 25 ကဲသုး 25 နံၣ်လံ. 25 နံၣ်ဒုး လဲၤအိၣ်ပိာ်မုၣ်ဒုး ယဆိကမိၣ်သးအကစၢ်န့ၣ်ဒုး တစှၤန့ၢ် 30 လၢဖီခိၣ်ဘၣ်. ဟးဃုပိာ်မုၣ်အါဒီး 30 ဘျဲၣ်န့ၣ်ဒုး ပှၤတဂၤဘျၢၣ်တၢ်ကဲမၤကဲယါဒီးပှၤတဂၤနီၤ. အဃိသတးဒီးန့ၣ်ဒီး ယဆိကမိၣ်သးဖျိစီၤထံဝဲန့ၣ်ဒုး သုးခိၣ်ဒီးတၢ်ကလဲၤကွဲလီၤအသးနၤ ယဆိကမိၣ်ကန့ၣ်မး. တၢ်ကလဲၤကွဲအီၤဒံၣ်ဖိ လဲၤဆှၢဝဲကၠီထံမး. ကၠီကလဲၤအိၣ်ဖိသၣ်မုၣ် ကၠီကပှ့ၤဒိအီၣ်ဃုာ်နၤ ကိးယၤယဲၢ်ဘၣ်ပှ့ၤ ကမ့ၢ်ကကန့ၣ်အသး. အဝဲတဂၤဒီးလဲၤတလဲၤယၤဒီး လဲၤပိာ်လီၤဝဲဒၣ်သးခံခံဂၤ တၢ်န့ၣ်တၢ်ကမၣ်လၢကၠီ ယဆိကမိၣ်သးဘၣ်ဖဲတဲတၢ်ဒီး ပှၤပိာ်မုၣ်ဘၣ်ဖဲအထံၣ်တဘိကမိာ်ထီၣ်ခိၣ် အဖၢလီၤအသး ယကနၣ်ဃီၤ တၢ်လၢနတဲတၢ်ကဲဒ်မ့ၢ်တၢ် အဟဲထီၣ်ဝဲကိးမံၤကိးက့ ယဆိကမိၣ်သးနဖျိစီၤထံဝဲပှၤကမၢခိးကွၢ်ကျဲသးလီၤအသး တမ့ၢ်ပာ်လၢပှၤကျါဘၣ်ယပှၤဝဲန့ၣ် ယဆိကမိၣ်သးကကန့ၣ်မး ယတယာ်ကွၢ်န့ၣ် ပှၤကမၢ အကွၢ်ကျဲသးလီၤ တၢ်ဝဲအကဲသုးန့ၣ်တနံၤန့ၣ်ဒီးအံၤတဂၤ မ့တမ့ၢ်သုးနီၢ်ဆိ ဖျိစီၤထံန့ၣ် ကဲဒ်သိးဒီးပှၤဒီသဒၢ ဒူသဝီပှၤကကန့ၣ်လီၤ ယဆိကမိၣ်သးနီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် ကွဲလီၤဝဲဒၣ်သးခံဂၤဒီး ဘၣ်တၢ်ဖီၣ်ချုးကွံာ်အီၤခံဂၤလၢာ်န့ၣ်လီၤ. အဃိန့ၣ်ဒီး တဂၤလၢကစၢ်တၢ်ဝံၤလီၤ. တၢ်ဝံဟဲအါဂၤ တၢ်ဝံဟဲအါမံၤလီၤ. ဒီးအဝဲတဂၤဃီ တၢ်ဝံလၢကဘၣ် တၢ်ဖီၣ်ချုးအီၤလၢပှၤပိာ်မုၣ်အဃိဒီး မၤတဘၣ်လၢၤဘၣ်. ဒီးပဆၢဂ့ၤဆၢဝါအီၤလၢအဝဲ ကထံၣ်လိာ်ဘၣ်အသးဒံး ဒီးမ့ၢ်တထံၣ်လိာ်ဘၣ်အသးဘၣ်ဒီး ယဆိကမိၣ်သး အဒ့မုၣ်ဖိလၢလဲၤထံၣ်ဝဲဒၣ်တဂၤဒီး တယံာ်ဘၣ်ပှၤကၠီအတၢ်သ့ ယဆိကမိၣ်ကန့ၣ်မးနီၤ. တၢ်ဝဲန့ၣ်ဒုး နပာ်တ့ၢ်တချုးဘၣ် ပှၤတဂၤ မုၢ်ပှၤတပာ်လဲၣ်ခံပာ်လဲၣ်နာ်က့ နပာ်တ့ၢ်တချုးဘၣ် ပှၤတဂၤဧၢ. နပာ်တ့ၢ်ဒိၣ်တၢ်မ့ၢ်ဒီးပှၤကၠီလီၤ နတၢ်တကၢၢ်ဘၣ်. အဃိသတးဒီးန့ၣ် မၤတဘၣ်ဘၣ်. ယဆိကမိၣ်သးဒီး အဝဲဟံးမူဒါမ့ၢ်တသ့လၢၤဘၣ်ဒီး ပှၤဟံးက့ၤမူဒါလၢအဂီၢ်သ့လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ ရန်ကုန် ခေတ်သစ် Media လၢပယီၤသုးခံဂၤ, သုးခိၣ်တဂၤ ဒီးဖျိစီၤထံအသုးဖိတဂၤ ဘၣ်တၢ်ဖီၣ်အီၤချုးခီဖျိလၢအဝဲလဲၤအိၣ်သကိးဝဲဒၣ် ပှၤပိာ်မုၣ်အဃိန့ၣ်လီၤ. တၢ်ဝဲတၢ်လီၤပျံၤဒိၣ်မး ပှၤတဂၤ, တၢ်လၢတၢ်အဲၣ်တၢ်ကွံန့ၣ်ဒီး ပထံၣ်ဘၣ်လၢပှၤသံအါမးအီၤ, တနီၤလဲၤကွၢ်က့ၤပှၤမါပှၤဝၤခးသံအိၣ်, တနီၤလဲၤကွၢ်က့ၤပှၤတၢ်အဲၣ်တီဟဲက့ၤ မဲာ်ညိးခိၣ်ညိးပှၤထိအီၤလၢကျဲဒီးအိၣ်က့ၤ, အဃိသတးန့ၣ်ဒီး အါဂၤဒီးအါမံၤလီၤ. မၤတဘၣ်ဘၣ် တၢ်လၢပှၤတၢ်မ့ၢ်န့ၣ် တၢ်ပှၤအဲၣ်ဝဲကိးဂၤလီၤ. အဝဲန့ၣ်ဒီး အတၢ်ကွဲးကမၣ်န့ၢ်အီၤ တၢ်တြီတအိၣ်ဘၣ် ဘၣ်ဆၣ်ဒီးလဲၤလၢ အဝဲဒၣ်အဖၢမုၢ်ဖဲထံၣ်လိာ်သးဖၢမုၢ်ဒီးပှၤဖီၣ်အီၤတၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.